ဘၣ်အံၤ ဘၣ်အံၤ ကျွန်တော်တို့ကယ်ပါဦး ယ free န့ၣ်ထဲ free န့ၣ်ထဲ အေးဆေး အေးဆေးပဲ ဒီး ရတယ် အေးဆေးနေလို့ရတယ် ပိတ်ထားစရာမလို အေးဆေးနေလို့ရတယ် ဘၣ်အံၤ ဘယ်လောက်တောင်းထားမလဲ မိန်းကလေးတယောက် ထိုင်ထားလိုက် ထိုင်ထားလိုက် စစ်ကောင်စီက ခင်ဗျားတို့ ကျွန်တော်တို့ ဒူးမထောက်ခိုင်းဘူး ခင်ဗျားတို့ ကျွန်တော်တို့ အေးအေးဆေးဆေးပဲ ဆက်ဆံတာ ခင်ဗျားတို့ စတည်းက ပြောထားပြီးသား မထွက် မဟုတ်လေ အေးဆေးထိုင်လို့ရတယ် ထွက်ကြမလို့ မိန်းကလေးတယောက် ကျန်တယ်မလား မိန်းကလေးတယောက် ရတယ် ရပါ နော် စောကြီး လာလှူလိုက်ရင် ကောင်းပါပြီ။ တောင်ကြီး ဘာမှမဖမ်းခံရတော့ဘူး။ တောင်ကြီး စောကြီး လာလှူလိုက်အောင်။ အေးလေ စီရီယာ အစားလေး စီရီယာ အော်စီရောက် အော်စီတို့ မနေသွားခြင်းနဲ့ ဟိုဟာတို့ US တို့ သွားလို့ရတယ်။ အဲ့ မင်းတို့ သွားခေါ်တာ မိန်းကလေးတယောက် လာပြီ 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 ဆရာ။ ကလေးမုန့်ကျွေးကြ။ သူကလည်း တပုတ်လူရိုက်ချင်မှာပေါ့။ ကလေးကို ဝီကြိုက် ဝီရဲ့ ပါလို့ရတဲ့ကောင်တွေပါ။ နောက်မှ ငါမျက်နှာပါတယ် ဘာဘာဘာ မလုပ်နဲ့နော်။ ငါတို့ကတော့ မျက်နှာနာမည်ကြီးတာပဲ။ လာချင်တဲ့လူတွေလာ။